အိၣ်, ခီန့ၣ်ဒီး, ဒီးညၣ်လၢဖဲဂီၤသံတီၢ်ဝံၤလံဒီး, ဘၣ်ဝဲနီၢ်မူနီၤ, ကဃါလီၤ, အိၣ်လၢထံချၢကီၢ်ချၢလီၤနီၤ, အဝဲဒၣ်ဟးက့ၤအီၣ်ဘၣ်တကိး, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ, ဖုဖိဝဲၢ်ဖိမုၢ်ဂၢ်ဖါတံၢ်ဖံဖု တမုၢ်တကိးကိးဂၤဒဲးနီၤ, တနံၤညါအံၤ ကၠီပိၢ် ဟဲကၠီၤညၣ်ကိၣ်သၢဘိနီၤ ဖုဖိနီၤ, ကမၤအီၣ်ကၢ်ဒၣ်, ညၣ်ကိၣ်ယဲၢ်နီၤ ဖုဖိနီၤ, အခါအံၤဒီးကလဲၤမၤန့ၢ်မနုၤလဲၣ်, ကလဲၤမၤန့ၢ်တဖံဘ့ၣ်နီၤ, ကလဲၤမၤန့ၢ်ဆိတဖံဘ့ၣ်လီၤ ပကဟးက့ၤကၢ်ထီၣ်ဒီးညၣ်ကိၣ်နီၤ, ကတ့အီၣ်နီၤ, ဖုဖိကွၢ်ဘၣ်တကိးနီၤ ကတ့အီၣ်ကၢ်လဲၣ် ကမၤအီၣ်ကၢ်လဲၣ်နီၤ, အခါအံၤဒီး ကၠီပိၢ်ကလဲၤမၤန့ၢ်တဖံဘ့ၣ်, ဘၣ်လဲၤလၢက့ၤပျီလၢန့ၣ် ဖုဖိ ဘၣ်လဲၤဖးယံၤမး, ထံဘီကီးလၢန့ၣ်, လၢန့ၣ် ဖုဖိ ဘၣ်လဲၤလၢန့ၣ် လဲၤလဲၤယၤဒၣ် ထံဘၣ်ယီၤယၤ, ဘၣ်ကျဲတဘိဖးန့ၣ်မး ဖုဖိ, ဒ့ဒ့ ဖုဖိ, ဖံသးဖံသး တဖံထူၣ်, အိၣ်တဖံထူၣ်တပြံဘၣ်နီၤ ဒါနီၤ, အသးလဲၤလဲၣ် ဖုဖိဖိန့ၣ်ကွၢ်လဲၣ်, အသးဒီဒိၣ်မးဒီး ဖုဖိဖိန့ၣ်ကွၢ်နီၤ, မ့ၢ်ဒၣ်, ဖုဖိအံၤ ပဟဲကွၢ်ဒီးတဖံဘ့ၣ် ပဟဲကွၢ်န့ၢ်ထံကနါဖျၢၣ်နီၤ, ကဟဲထီၣ် အတွဲလ့ၣ်မနုၤလဲၣ် ခိးကွၢ်လီၤ, တဲလီၤနံၤဒၣ်နီၤ. ကျီၢ်ဒၢဘ့ၣ်ယၤ, ယၤဒၣ်နဘၣ်ကျီၢ်ဒၢဘ့ၣ်မ့ၢ် ဝၤလံ, ဝၤလံ, န့ၣ်ဂၤန့ၣ်, ကၢ်န့ၣ်, အလီၤကမူၣ်အိၣ်လၢလၢလၢအူဒီး, ဖုဖိဖိ ကၠီပိၢ်လံ, ဟဲဝၤနီတဘျီဘၣ်နီၤ မၤနီတဘျီဘၣ်. ကနၣ်ကွၢ်က့ၤလံဧါ, ကဲလံနီၤ, ပူဖိလဲၣ်, ပူဖိ ပူလံနီၤ, ဒီဒူၣ်မးပူဖိလဲၣ်, ဘၣ်လံပူဖိနီၤ, ထီသူယဲပူဖိ, ဘၣ်လံ, ယဲနီၤပူဖိနီၤ, က့ၤကွၢ်ပဘၣ်တကိးလၢဒဲးထံလီၤပူဖိ, ကဲကဲ, လ့ၣ်န့ၣ်ပူဖိ လူဖံသရၣ်ဒဲးန့ၣ်ပူဖိနီၤ, ကၠီဖိသရၣ်ဒဲးလ့ၣ်န့ၣ်, ဘၣ်က့ၤဒီးယံာ်ကဲးနီၤ. ပူဖိ ဟးက့ၤတုၤ, ဝဲသုသရၣ်ဒဲးန့ၣ်မး, ဝဲသရၣ် ทำอะไรก่อน ပှၤလူဖံစီၤစိလၢဒဲးန့ၣ်ပူဖိနီၤ, ဟးလူဖံနမၤကဲမ့ၢ်ဝံၤလံဟးလူဖံ, ဝဲလၢဂ့ၤကိးဂၤဒဲး. ဟးလူဖံန့ၣ်, လူဖံ, ညၣ်ကိၢ်မၤဒ်လူဖံ, က့ၤအီၤနီၤ, အီသံးသိဘူၣ်ယၤ, လူဖံ, မၤန့ၣ် မ့ၢ်အီၤလၢပျဲၢ်စ့လဲၣ်, ထံမုၢ်ဂီၤလၢ်, ပှၤသရၣ်န့ၣ်ယၤဒ် တက့ၤမ့ၢ်အီၤလၢပျဲၢ်လီၤမးနီၤ, နဆိနါဆိဒိၣ်အိၣ်လၢ်လဲၣ်, မ့ၢ်ဧါ, ဒိဖိခွါဂ့ၤလၢဆံးမးနကွၢ်ဒံးပူဖိလဲၣ်, အါကနၤလဲၣ် နဆိနါဆိဒိၣ်အိၣ် အါကနၤကဲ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  နမၤမၤန့ၣ်လံလူဖံ, ဒီးကဲသးပှၢ်ဒီးမၤဘၣ်နီၤ သးပှၢ်နီၤ, ဆ့မ့ၢ်ပကဲသးပှၢ်န့ၣ် မၤအါမ့ၢ်ဧါ, ညါဘီလီၤနီၤ, ယဲမုၢ်ဧါ, မုၢ်ဘၣ်နီၤ, ယမၤန့ၣ် နဘၣ်ဝါကြ့ၢ် ကပူၤလီၤ, နယဲမုၢ်လီၤ, ကြ့ၢ်ကြ့ၢ်ကြ့ၢ်, ညၣ်ကိၢ်ဖးဒိၣ်, ကဲ, တကးညၣ်ကိၢ်ယၤလီၤဒီး, ဝဲဘျီလီၤ, ညၣ်ကိၢ်သၢဘိဖးန့ၣ်နီၤ, ညၣ်ကိၢ် ဆိကမိၣ်သ့ၣ်ကိၢ်ဒီး, သ့ၣ်ကိၢ်ဒၣ်လဲၣ်, ဖးန့ၣ်, ဖးန့ၣ်လီၤ, ဟံၣ်အံၤ, ဟူအိၣ်, ဖးန့ၣ်ဒီး, အိၣ်, ပြံဘၣ်, ကကါ, ကကါ, ကကါန့ၣ်, အိၣ်, သံယဲၢ်တီယၤန့ၣ်, လၢဃဲၤကနုာ်, လၢဃဲၤပၢ် ပူဖိ, ညၣ်ကိၢ်သၢဘိ ကၠီဖိကကါမုၢ်လံနီၤ ပူဖိနီၤ, ကကါ, ကကါမုၢ်လံ, ကွၢ်ဖဲ, ပှၤဝဲအဒံဝဲအဒံလၢပှၤလီၤခီ, လၢဖဲလၢမး, အဒံအ့မး, အဒံဒီးအံၤနီၤ, မၤလၢသ့ၣ်ဝဲ, ပှၤလၢအသူၣ်ပှ့ၤသ နမၤအံၤခါယၤ, ညၣ်ကိၢ်အံၤခါယၤ, မၤအံၤခါဖဲ, အဒံအပှ့ၤ, ပှၤလီၤဖဲ, သဲတ သဲတဘၣ်ပြဲး, ဒီးယဒိၣ်အရ့လီၤ, ဘၣ်လၢသ့ကိး, သ့ကိး, အမၢနအီၣ်ကီးနီၤ တဲတထံၣ်နီၤ, ပှၤကၠီလံလၢလံဒီး, ပှၤအီၣ်ဝံၤလံဒီး, ကၠီဖိကၠီ, အသူအီၣ်ထၢအီၣ် ထၢအီၣ်လၢကၠီလီၤ, ပှၤပှၤဖဲကလၢ ဝဲ, ယတၢ်မၤယလီၤ, မၤယလီၤ, ပကသူၣ်ထီၣ်ညၣ်ကိၢ်နီၤ ခဲကီးပကကါမံအီၤနီၤ, အဝဲ, နီၢ်ကါတအိၣ်ဘၣ်နီၤ ပမၤလၢ, လၢဝဲ, မၤလၢနီၢ်တုၤတဘျီဃီလီၤနီၤ, မၤနီၢ်တုၤတဘျီဃီ, ဘူးကဲလံနီၤ. ကဲ, တၢ်ကါလီၤသၢဖးကၠီ, သၢသၢ, သၢဘိဘၣ်လံ, သၢဘိ, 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 ညၣ်သၢဘိလီၤ, မၤသၢဘိကဲမၤ, ညၣ်ကိၢ်ညၣ်အီၤနွံဘိညါဒီး, ပှၤလၢညၣ်လံ, ပှၤလၢညၣ်လံဧါ လူဖံကၠီၤစိတဘိ, လူဖံ, ကၠီ ဖးတဘိ, ဖးန့ၢ်တဘိ, ကၠိတဘိ, ကၠိဖိသၢဘိ, ဟဲကၠိဖိခွါဘီဒဲး, ဖိခွါခံဂၤန့ၣ်ခံဘီ ကန့ၣ်ဟဲလီၤတဘၣ်, တၢ်လီၤ, ဒီးညၣ်လၢဖဲကီၢ်သံတီၢ်ဝံၤလံဒီး, ညၣ်ဘိ အဝါတၢ်လၢဒီး, ဖးဂၤလၢဖျၢၣ်, မီၢ်ခိးသံဂၤတၢ်ဟီၣ်တဲာ်ဆှိ, အဝါဒီးဘ့ၣ်ဒီးဘ့ၣ် ပျီတံၢ်ဝဲဟီၣ်တဲာ်ဝဲခိးတံၢ်မူနီၤ, မ့ၢ်ဘၣ် ယဆိကမိၣ်, ယသ့ၣ်ညါဘၣ်ဘိနီတဂၤ, ယသ့ၣ်ညါဘၣ်ဘိနီတဂၤဘၣ် ဆိကမိၣ်ယသ့ၣ်ညါနမိၢ်ဘိ, သ့ၣ်ညါဘၣ် သ့ၣ်ညါဝဲ, သုသူဖိမိၢ်အသ့ၣ်ဘၣ် ပန့ၣ်ဒီး ယတထံၣ်အပသ့ၣ်လၢၤဘၣ်, ယဆိကမိၣ်မ့ၢ်ဟဲစၢၤန့ၣ် ချၢၣ်ထ့ၣ်ဘိဧါ, ချၢၣ်ထ့ၣ်, ချၢၣ်ထ့ၣ်, ပယဲၢ်ဒၣ်န့ၣ်, ချၢၣ်ထ့ၣ်, ချၢၣ်ထ့ၣ်, ယကတဲကျၢၤဒ်နီၤ, အဝဲ, ဒိၣ်ဖဲန့ၣ်က, နဆှၢယၤဖံဆှၢဘၣ်ဘၣ်, နမၤနသၣ်ကွံလံကွၢ်ကၢ်ကၢ်ဘၣ်လီၤ, နကအိၣ်လီၤဘၣ် ဖုအိၣ်ဖိ, ကၠီပိၢ်ကယဲၢ်ညၣ်ကိၣ်တခါ, ယဲၢ်မံၤနီၤ, ယဲၢ်သံသိၣ်ဒီး, မၤဘူၣ်ဘၣ်, ဆီန့ၣ်ယၤ အိၣ်စဲန့ၣ်ယၤန့ၣ်, ယဲၢ်သံသိၣ်ဒီးယဲၢ်တန့ၢ်နီၤ, တၢ်အိၣ်တီမး ခဲဖီမဲာ်ဖျိ, ခဲဖီမဲာ်ဖျိ, ယမၤဖျိမ့ၢ်သ့ခဲဖီ, တူၢ်လဲၤလဲၤလဲၤ တူၢ်လံ ပိာ်ကါလါ ကလီၤ, ကွၢ်ထံအီၤဘၣ်မ့ၢ်လဲၤလိာ်, အိၣ်တဂၤလီၤ, ကမၣ်လီၤ, ယကယဲၢ်ညၣ်ကိၣ်တဘိ, မ့ၢ်ဟဲက့ၤချၢၣ်ထ့ၣ်ကိၣ်, ကဲ, နမ့ၢ်စံးဒီး, နလဲၤထံၣ်ဒုၣ်ဒါက့ၤ ပူဖိ ကါညၣ်ကိၣ်လံနီၤပူနီၤ, ဘၣ်ကါလီၤမံမံနီၤပူနီၤ, ကါမံဝံၤဘၣ်ကယဲၢ်နီၤပူနီၤ, ညၣ်ကိၣ်သၢဘိလီၤပူဖိ, တဘိဘိဒီးဖးဒိၣ်ကဲးနီၤ, ဒိၣ်ဒိၣ်ဘၣ်ဆံးဆံးဘၣ်ဘၣ်ပူနီၤပူဖိ မ့ၣ်အူကိၣ်န့ၣ်နီၤ. ပူနီၤ, တၢ်ယဲဒုးဘၣ်ပာ်ဒီးချၢၣ်ထ့ၣ်နီၤ, ကွဲထီၣ်ကၠိချၢၣ်ထ့ၣ်မးနီၤ, လီၤပတိၢ်ဘျဲး, ကလီၤကညၣ်ဖိကးနီၤ, ကကွၢ်ဘၣ်တကိးဝဲဒီးနီၤ. ချၢၣ်ထ့ၣ်န့ၣ် အကဲတၢ်နီၢ်မူနီၢ်စိနီၤ ပူနီၤ, တၢ်ချံနီၢ်မူခဲလၢာ်နီၤ ပူဖိ, ဘၣ်ဝဲနီၢ်မူနီၤ ပူနီၤ, ဝဲနီၢ်မူနီၤ ကတိၢ်. နီၢ်မူန့ၣ်မ့ၢ်ဒၣ်, လဲၤလီၤ, တဝါ တဝါ လူၤဘံၣ် တဝါ, ညၣ်ကိၣ်မံလံနီၤ, ဘ့ၣ်ဘ့ၣ်လဲၣ်. မၤကူဖးလဲၣ်ဘ့ၣ်, ဝဲဒၣ်, ကယဲၢ်လီၤမ့ၢ်ဧါ, ယဲၢ်လီၤ တၢ်ဂၤကွၢ်လီၤ န့ၢ်ဆိလၢညါလီၤနီၤ, အဝဲ အခိၣ်သၣ်ခံဒီး အဃံပခီဆံၣ်အီၤ ထံတဂၤတိၢ်တပှၢ်နီၤ, ဖဲလဲၣ်, တၢ်ထံၣ်ဂၤတိၢ်န့ၢ်ဘၣ်တမံၤဘၣ်တဘ့ၣ်, အကဲ, အက့သံလၢ်လၢ်တဘ့ၣ်, အက့သံ, ပှၤလီၤဘျဲးလံမနီၤ တိၢ်တၢ်ဖးန့ၢ်မးဒီး, ဖးဘျဲးလံ, ကၠီကိဘီညၣ်ဃံလံ, ကၠီကိမၤအီၣ်တၢ်ယဲၢ်, မၤအီၣ်ကယၤတၢ်ယဲၢ်မး, အဝဲဒၣ်ညၣ်ကိၢ်ယဲၢ် ထုးက့ၤဝဲဃံလံ ဃူမးဝဲဘၣ်, အသးပှၢ်တဲပဃူမးပပှိၤ ပမ့ၢ်ယၤန့ၣ်ချ့မးနီၤ, ပမ့ၢ်ယၤန့ၣ်, ပမ့ၢ်က့ၤမၤတယီန့ၣ် ကၢၣ်ဖံ လၢနီၤ ညၣ်ကိၢ်အညၣ်န့ၣ် ပမၤအီၣ်လၢာ်လံနီၤ ပကယဲၢ်အီၣ်, အိၣ်ယၤခိၣ်သၣ်ဃံ ပကဖီဆံၣ်အီၣ်နီၤ, ပကွၢ်ဒီး ပလၢလၢဘ့ၣ်, တနံၤညါမၤဖးန့ၢ်မ့ၢ်လၢဘ့ၣ်, တနံၤညါကယဲၢ်အီၣ်ညၣ်ဒ်, ကယဲၢ်န့ၢ်ပှၤညီညၣ်ဒ်ယဲၢ်သ့ယညါဘၣ်, ပူၤ ဖိ, ယဲၢ်ကသ့ကယဲၢ်နီၤ, ယဲၢ်လူဖံလူဖံလဲၣ်, ပှၤလူဖံဂၤလဲၣ် ယံာ်ယံာ်မး ဟဲဟးလၢကၠီပိၢ်တဘျီနီၤ ပူၤနီၤ, အကဲကၠီပိၢ် fan club, အကဲသရၣ်နီၤ ပူၤနီၤ. ညၣ်ကိၢ်ခါန့ၣ်ချီ, ဝံသးခံန့ၣ်ချီဃိာ်ထံနီၤနီၤ, ချီဆံၣ်အီၣ်, ချီဆံၣ်အီၣ်နီၤ, အညၣ်ယဲၢ်အီၣ်နီၤ. ဘၣ်အၢဘၣ် ဘၣ်အၢဘၣ် ယၤဟီ ယၤဟီ လၢဖံယဲၢ်ဟီ. လဲၤလၢဘ့ၣ်, တၢ်နၢမူဒ်အတ့စတံၢ်, ဃဲၤဘ့ၣ်မၤသးညါကဲနၤ, ဃဲၤဘ့ၣ်အံၤမးနီၤ, လဲၤ အိၣ်ဘ့ၣ်ဒၣ်, ပှၤဃဲၤဘ့ၣ်ကၢ်ကဲနီၤ. ခဲအံၤစီလီၤ, စီလီၤဝဲ, တ့စတံၢ်, တ့စတံၢ်, ကယဲၢ်အီၣ်တၢ်, ကယဲၢ်အီၣ်ညၣ်ကိၣ်ယဲၢ်သံ, အီၣ်ဘျီမုၢ်တကိး, ပုၢ်ဖိဝဲၢ်ဖိ, တၢ်ဂၤ, ဟဲအီၣ်ဘၣ်တကိးနီၤ, အိၣ်လၢကီၢ်ချၢ အိၣ်လၢကီၢ်ပူၤ, ကီၢ်ချၢဟဲတဂၤလံဧါလၢဘ့ၣ်, ဟဲတဂၤလံ, လၢကီၢ်ပူၤ အီၣ်တၢ်တခါမၤကဲနီၤ, ဆံလီၤပျါဒီး, မၤကျီဆံလဲၣ်, ဆံလီၤဘျီဟီကဲယၤ, နီၤ, တီၢ်ဒ့ဖးကဲနီၤ, ကဲ, သံဝံၤလၢၤဘၣ်, ပှၤပူဖိ ပဖီဂၢၢ်တကဲး ဖီဂၢၢ်မးန့ၣ် ဖီဂၢၢ်န့ၣ်ဘၣ်န့ၣ်နီၤ တၢ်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  အဝဲဖျိဖျိလၢကျဲလၢ ဘၣ်မၤခဲကီးကဲလီၤ ဖဲမ့မ့ၢ်ဘၣ်ယဲနီၢ်ဆီနီၤ တကဲး ဖၢလီၤကဒါ ဘၣ်ယဲၢ်ညၣ်ကိၣ် ယဲၢ်ဘၣ်ဂီၢ်ထီၣ်ဝဲ အဆိထီၣ်ကဲနီၤ အဆိထီၣ်ကဲန့ၣ် ယဲယအိၣ်လၢန့ၣ် ယမ့ၢ်ဘၣ်သးအီၣ်တၢ်ယဲ ယဘၣ်ယဲဝဲထီညၣ်န့ၣ် တခါယယဲတဘၣ် ယယဲတသ့ ပျဲၢ်နီၤ ပသၢတၢ် ပၢ်ဒီးတအ့စ့ ဒီးပသၢဂီၤ ပသၢဝါ နီၢ်ဂီၤတပိၢ်နီၤ တၢ်ဆံၣ် ယိၤဒ်ခံနီၤ ယိၤဒ်ခံဒီး ညၣ်ကိၣ် ညၣ်ကိၣ် ညၣ်ကိၣ်ဝံသးခံနီၤ ဖုဘိနီၤ, အဝံသးခံဖျၢၣ်န့ၣ် ချီဆံၣ်လီၤနီၤ ဖုဘိ, ဖုဘိဖိခဲအံၤဒုး ယဲၢ်လီၤဝံၤလံနီၤ, ကဲတၢ်နမူနစီမး, ကဲဆူလီၤယၤ ဘၣ်မၤလီၤခီဖးဒိၣ်ဘ့ၣ်ဒၣ်, အလီၤခီတဘ့ၣ်ဒ်ဆံးတလၢမၤပ့ၣ်ဘၣ်, လူလီၤပိၢ်ဆိနီ ၤ, လူလီၤပိၢ်ဆိနီၤ, မၤလၢကပၢၤယၤ, ဖုဘိယဲၢ်လီၤဝံၤလံ နကွၢ်ဒီး ယဲၢ်မးလၢဖုဘိနီၤ ဆိပံၣ်ဒီးဖုဘိဖိ ပှၤလွံၢ်ဖံဂၤ ဆီလီၤတၢ်နမူတပှၢ်န့ၣ် ဖုဘိ, ဆီလီၤဝဲ, တၢ်ခါန့ၣ် မတၤန့ၣ် ကၠီဒု, စးစူဒိၣ်, စးစူဒိၣ်, စလါန့ၣ်မ့ၢ်ဝဲ, စလါန့ၣ်, တၢ်တခါအံၤ ဖးဆံဘၣ်ယၤ ပူသ့ဝဲနီၤ ပကလူလီၤညၣ်ကိၣ် ပဃါညၣ်ကိၣ်နီၤ, အီၣ်တကိးလၢဒဲန့ၣ်နီၤ, ကိးဒံကိးဂၤ, ညၣ်ကိၣ်, ညၣ်ကိၣ်ယဲၢ်, ညၣ်ကိၣ်ယဲၢ် ပကဃါလၢတကိးဝဲနီၤ, ပှၤသရၣ်ကဲအိၣ်တကံမ့ၢ်တၢ်ဘျီဒုးနီၤ, မၤအိၣ်တကံဘၣ်, စမဲ, ကၠီပိဘၣ်, လီၤလၢလံ ဖၢလီၤဝဲ, လီၤကီလီၤစးစးဘ့ၣ်လီၤ, ဆံးဒီး, ဝဲကၠီဒုလၢ, ပျီလၢ, တၢ်နမူ, ပျီကါလီၤနီၤ, တၢ်နမူဒီး, နမဒိး, အံသၣ်ဆိကမိၣ်, ဘဲလီၤ, ဘဲလီၤ, တၢ်နမူနီၤ, တၢ်နမူဒီး, နမူပသၢသၣ်လံ, ပသၢသၣ်ကွဲးလီၤ, လိၣ်ဘၣ်, လိၣ်ဘၣ်, သၢသၣ်, သၢသၣ်ဂီၤ, ကမၤလီၤနီၤအံၤ, ကဃါလီၤ, ဘ့ၣ်လံသ့ၣ်ညါဒုး, ဃါလံဃါလံ, ပှၤနမူ, နမူတဝါနီၤ, နမူလံအီၤ, လီၤဘဲနၤဝဲ လိၣ်တၢ်ဆံၣ်ကဲးတဘ့ၣ်, တၢ်ဆံၣ်ဒ်, ဖံဘ့ပာ်လံဒီး, ဖံဘ့ပာ်လံဘၣ်နီတမံၤဘၣ်နီၤ, တဖံဘ့အမၤစၢ်ဖံဒီးအါမံၤ, မၤနီၣ်အူလိာ်ဘၣ်, ပျၢ်ဒိၣ်, ညၣ်ကိၣ်ငါမး, ပျၢ်ခနိးမနီၤ, ဖုဖိခုၣ်ထဲ လုၢ်အီၣ်ခဲလၢာ်ယၤ, လုၢ်အီၣ်ခဲလၢာ်, သမူမ့ၢ်ဧါ, လုၢ်အီၣ်တၢ်, လုၢ်ဘၣ် ဆိကမိၣ်လၢယပာ်ဘၣ်, ဆိကမိၣ်အံသၣ်, ခါသ့ၣ်ကွၢ်လံနီၤ, ခါသ့ၣ် ခါသ့ၣ်တၢ်နါမူ, ကဲကျိန့ၣ်, မ့ၢ်တဝံၣ်ဘၣ်ဒီး, ဝံၣ်ဘၣ်လၢ, မ့ၢ်တီၢ်န့ၣ် လီၤတံၢ်လံ, ကတံၢ်ဒီးလီၤစဲးဖျိဖျိစံ, လီၤတံၢ်လံဝဲ, ကွၢ်ယလဲၤကွၢ်ယပံၤတဲဒီး, ကွၢ်ယဖိလိၤအီၣ်မ့ၤတဘီၣ်, တၢ်န့ၣ်ကွၢ်ဘၣ်ဂၤအါအါ, ဘၣ်ကြၢးအီၣ်မ့ၤတၢ်ညါနီၤ, ဘၣ်ဂၤဘၣ်ကြၢးအီၣ်မ့ၤ, တၢ်လၢယပံၤတဲ, ယအီၣ်ဆူၣ်န့ၣ်လီၤန့ၣ်ယၤန့ၣ်, အီၣ်ဆူၣ်န့ၣ်တၢ်လၢတၢ်ပူၤလီၤ, အီၣ်ဆူၣ်မးမး, အီၣ်ဒိးအီၣ်ကွဲဒၣ်မ့ၢ်ကျီ, မ့ၢ်အံသၣ်, တလီၤခီယအီၣ်ခံလီၤခီယဲ ဘၣ်ဝီလၢၤဘ့ၣ်, လဲၤဒါနစၢ်ကွၢ်ဒါ, စၢ်ကွၢ်ကဲကဲဒ်, ဘၣ်ဝီ, အီၣ်လီၤဂၤညၣ်ကိၣ်ယဲၢ်နီၤ, ဘၣ်ဝီလံ, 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 အီ စးဝဲနီၤ, ဘၣ်လၢၤဘ့ၣ်, စၢ်ကွၢ်ဒီး, စၢ်ကွၢ်ဟီ စၢ်ကွၢ်ဟီ, တဲတဘၣ်ဘၣ်တဂၤန့ၣ်, လီၤဆီလၢအိၣ်ကဲကလဲၣ်, နီၢ်ကီၢ်လၢဘၣ်ကွၢ်ပှၤအါဂၤဝဲဒီး စၢ်ကွၢ်ဒ်, ဘၣ်လၢၤဘ့ၣ်, ပူဝဲဖိ ကသူခါမံလံနီၤ ပူနီၤ, လၢလီၤဖးယံာ်လံနီၤ ပူဝဲဖိ, ဒီးနစုလၢယသးဆိကမိၣ်ဝံၤလံမ့ၢ်ဧါ, ဖဲလီၤဝံၤကဲ, ကၠီလီၤလီၤ, ကၠီလီၤလီၤ ပူဝဲဖိ, တၢ်အီၣ်ဝံၤလၢာ်လံ ပူဝဲဖိ ကအီၣ်မ့ၤလီၤ. လၢလၢဘ့ၣ်ကၠီၤစိအမၤမနုၤလံ လၢဘ့ၣ် နမၤမနုၤလၢဘ့ၣ်, လံာ်ပံာ်ဆၣ်, လံာ်ပံာ်ဆၣ်, ဝဲတၢ်ဒိးနီၤ, ပူတၢ်ဒိးတလါလဲၣ်, ဒ်သၣ်လဲၣ်, တကိးကၠီၤသၣ်မ့ၢ်လၢဘ့ၣ်, မၤတဘ့ၣ်ခံဘ့ၣ်, တၢ်ယဲၢ်လဲၣ်နီၤ, မၤခံဘ့ၣ်န့ၣ်လၢဘ့ၣ် မၤလီခီခံဘ့ၣ်န့ၣ်, မၤအဝဲလီၤစ့ၢ်နီၤ နီၣ်တၢ်တဘ့ၣ်, နီၣ်တၢ်, အဒိဘ့ၣ်, လၢသူထံနီၤ, တဘ့ၣ်ဘျီ, ဟဲဘၣ်, မၤလီခီဖိဘ့ၣ်ဒီး, ဘီလီၤမံၤလံ ပူဝဲဖိ ကအီၣ်မ့ၤနီၤ ပူဝဲနီၤ ကဲကသူမးလၢဘ့ၣ် ကသူကသူဘျီကသူ, ကဲ, ဘီလီၤမံၤလံလံ, မုၢ်တကိး ပူဝဲဝဲဖိ, လၢတကိးမံၤလံ အီၣ်ဘၣ်တကိး, ဝဲဒုးဖးန့ၢ်လီၤဝဲ, ဖးန့ၢ်ညါဒုး, စးလီၤ, ဘျီသူလီၤနီၤ သူထံ, ညၣ်ကိၢ်ခိၣ်သၣ်ဃံ ဟဲကၠီထံ, ညၣ်ကိၢ်ခိၣ်သၣ်ဃံနီၤ, ခိၣ်သၣ်ဃံ, အညၣ်လီၤမၢ်လၢာ်ဝံၤနီၤ, အညၣ်န့ၣ်လဲၤသး, ပယဲၢ်အီၤမး, မၤလၢဝဲကၠီဒုး, အဃံန့ၣ်ပှၤဃိအီထံ, ဒီးမၤကျီၢ်ဆံၣ်သၣ်, ပူဖိဝဲၢ်ဖိ, အီၣ်ဘၣ်တကိးနီၤ, ဖိဒိၣ်ကၢ်လံ, မုၢ်တကိး, ဒိၣ်ဒိၣ်ဆံးဆံး, ဒိၣ်ဒိၣ်ဆံးဆံး, ဟဲအီၣ်, န့ၣ်, ဘၣ်သးအီၣ်တဂၤဒုးဟဲလီၤ, အိၣ်လၢယံၤအိၣ်လၢအဘိ, လံ, ကဲ, ပုၢ်သ့ၣ်ဝဲၢ်သ့ၣ် မုၢ်ဂၤဖါတံၢ်ကိးဒံးဘၣ် အိၣ်လၢယအိၣ်လၢဘိနီၤ, တနံၤညါအီၣ်ဒီးညၣ်ကိၢ်ယဲၢ်နီၤ, ဘၣ်လၢယဖိဒိၣ်တဂၤက့ၤနီၤ, အိၣ်လၢထံချၢကီၢ်ချၢကလီၤနီၤ, အဝဲဒၣ်ပဟဲက့ၤအီၣ်ဘၣ်တကိး, မ့ၢ်တကိး ပသူၣ်ခုပသးခု ပသးမုာ်ဒိၣ်မးနီၤ, အမါတဟဲလီၤဘၣ်နီၤ, ဟဲက့ၤစီၤစီၤပှၢ်တဂၤလီၤ, ဖိသၣ်ခွါပှၢ် ဖိသၣ်ခွါပှၢ်တဂၤ, အီၣ်ဘၣ်တကိးမ့ၢ်လၢကိးဒံးဘၣ်နီၤ, အိၣ်လၢယအိၣ်လၢဘိ, အိၣ်လၢကိးဆါကၠီဝါက့နီၤ, မၤဘၣ်ဟဲက့ၤ ဟဲကမျၢ်ကၠီဝါက့နီၤ, အပ့ၢ်ကၠီဝါ, ဟဲက့ၤဘၣ်တီၤယၤ အီၣ်ဘၣ်တက့ၢ် အီၣ်ဘၣ်တကိးယၤ သးမုာ်ဒိၣ်မးနီၤ ကထံၣ်လီၤ, တၢ်မၤဘၣ်ယဘၣ်နီၤ, တၢ်မ့ၢ်ဘၣ်သးဘၣ်ဂီၢ်ဖိဒဲးဒီး ပဘၣ်သးအိၣ်ပံၣ်မုာ်ပျုၢ်ပျါဘၣ်နီၤ, လၢညါထူဖိလၢဆူၣ်တၢ်လီၤ ပှၤနူဘိဖိသးလီၤ, အိၣ်ဖျဲၣ်အနိၣ်ဘိလီၤဝဲ, ယနီၤ ကိးတဂၤ အီၣ်ဘၣ်ကိးမဲာ်လဲၣ်, ဟဲစိာ်ထံတၢ်အိၣ်ဖှိၣ်ထံ လၢလၢပှဲၤပှဲၤလီၤ ကိးသ့ၣ်ဝဲသ့ၣ် ကိးသ့ၣ်ပှၤအိၣ်လၢယအိၣ် ဝဲသ့ၣ် အိၣ်လၢယအိၣ်လၢဘိ တၢ်ကိးမဲာ်, ဝဲဆၢမၤအီၣ်မၤလီၤဒီး န့ၣ်, အီၣ်မ့ၤ အီၣ်မ့ၤ ဖိဒိၣ်မုၣ် အီၣ်မ့ၤ, ဖုဝဲဖိ, အီၣ်မ့ၤအီထံနီၤ အီၣ်မ့ၤဘၣ်တကိး သရၣ်ဖးဒိၣ်, ဒီးလူဖံးတဘျုးဂၤနီၤ, နီၢ်မုၣ်, တနံၤညါ, အီၣ်မ့ၤညါခိၣ်ယဲၢ်, အီၣ်ဝံၣ်တပှၢ်နီၤဖိနီၤ, ပှၤဒ်ဆၣ်မးဖုဝဲဖိ, တဘ့ၣ်, လၢဒ်အလဲၣ်နကီထံဒ် ဝံၣ်မး ဖုဝဲဖိ ဝံၣ်မး, ယလၢဝံၣ်မးလီၤ, မ့ၢ်လၢ, မ့ၢ်ဝံၤလၢလိၤဘၣ်စံယိၣ်န့ၣ် ကဘံၣ်ဒီး, အခီၣ်ခိၣ်စးထူၣ်ဧါ, မ့ၢ်ဘၣ်ယဲအုၣ်နၤလၢအညၣ်နီၤ လီၤဘျီကမၤကနဲအဃံလီၤ အီၣ်တူၢ်ဝံၤ ယဖိဒိၣ်မုၣ်ဂၤလၢက့ၤဘျီ, ပှၤမုၢ်တၢ်တဂၤတဟဲနီၤ, ပှၤဘၣ်ယံၤအဂၢၢ်, ဖါတံၢ်ကၢ်လၢပၢ်ဒ်လဲၣ်ယံၤအဂၢၢ် ထိၣ်လၢဝါဘျီမ့ၢ်ဝဲ ဖးနၢၤ, ဝါ, အမီၢ်မီၢ်လၢ ဖိဒိၣ်ဖိဒိၣ်ကၢ်လံ, ဘၣ်စံးဘျုးစံးဖှိၣ်က့ၤ ကၠီကိၢ်, ကၠီကိၢ်လုၢ်အီၣ်ဝဲ, ကၠီကိၢ်လံအီၣ်ဘၣ် ကိညါလၢတၢ်ထံထူၣ်အိၣ်ခံထူၣ်မး, ဘၣ်ဒုးဖံဖုလံအါမးနီၤ, အမါအါယဲလီၤ, မၤဒီဒူၣ် တိၢ်ယမး လၢအဖိစ့တိၢ်န့ၣ်, တၢ်တိၢ်န့ၣ်မး, တၢ်ဘျုး ဖိဖိဖိ, တနံၤညါဒီး အီၣ်မ့ၤတဂၤတဲလၢချၢဒီး, ဝံၤလီၤ, တၢ်အီၣ်ဝံၣ်နီၤ ဖိဖိနီၤ, တၢ်အီၣ်ဝံၣ်ယဝဲတဲလၢချၢဘၣ်ဖိဖိ, တၢ်အီၣ်ဝံၣ်ယၤအံၤ တဂၤလၢကဒုနီၤ, တၢ်အီၣ်ညါကိၢ်ယဲၢ်နီတဘျီ ယပှၤတဲလၢချၢန့ၣ် ဘၣ်တလါဖးဒိၣ်မး နံၤအီၣ်မူးလံမူးလံဒၣ် ဖိဖိ, ပသ့ၣ်သၣ်ဝါခဲက့ၤကသံၣ်နီၤ, အီသံးသိဂ့ၤ ကသံၣ်ဖးဒိၣ်ညါ ပှၤညီလၢ အလဲၤကလၢယိၤန့ၣ် ไขมันในเส้นเลือด ไขมันในเส้นเลือด ညီတၢ်ခါ ဂ့ၤကသံၣ် မ့ၢ်ဒီဒူၣ်နီၤ တၢ်ယဲၢ်ဒီဒူၣ်အံၤ အိၣ်လၢယိၤအိၣ်လၢဘိနီၤ မ့ၢ်တံၢ်တိလၢ ပှၤသရၣ်ခီၣ်ဖံးတိနီၢ်ဖၠါပှၤ ဟဲက့ၤမ့ၢ်တုၤလီၤဒီးအီၤန့ၣ် ဟဲက့ၤတတုၤဝဲလၢအီၣ်ဝဲ ကွၢ်ဝဲဒ်အီၤ တဂၤလီၤအီၣ်ယဲၢ် တံၢ်လီၤ တၢ်ဆါဟံၣ်ဝံၤ အီၣ်ယဲၢ်မးနအီၣ်ဝံၤလီၤ နအီၣ်ဝဲတဂၤ ကွၢ်ဒီး ကွၢ်ဘၣ်လၢလီၤ တၢ်အီၣ်လၢ ကွၢ်ကျါလၢလီၤလၢနၤ ကွၢ်လၢ ဟးကွၢ်ထံထီၣ်ယဲၢ်နၤ ဟဲက့ၤဟဲက့ၤသ့ဒံးဘၣ် ဘၣ်အိၣ်တုၤလၢမၤသးကိညၣ်လၢထၢ လုၢ်သဲးလၢာ်ဝဲ ကွၢ်ဟးကုာ်လီၤန့ၣ် အီၣ်ဒၣ်အါဒီး ထုးဆၢသး အိၣ်လၢဖီညၣ်တဘ့ၣ်နီၤ ပှၤတအီၣ်နီတဂၤဒီး အီၣ်ယၤတဂၤလီၤ ယအီၣ်တနံၤအီၣ်လၢ ယအီၣ်တဘျီမးလၢခံလိၤ အိၣ်နဘၣ်လူၤကွံာ်န့ၣ် နအီၣ်တဂၤနီၤ ပှၤတအီၣ်နီတဂၤလီၤ နအီၣ်တဝံၣ်ယံၤဘၣ် အီၣ်ဂၤဝံၣ် မၤမ့ၢ်နၤ ဒီဒူၣ်အံၤ အီၣ်လၢဝဲဒီး အီၣ်မ့ၢ်နၤ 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 လီၤနၤဝဲဒီး ယဲယဲ မ့ၢ်ယနီၢ်လီၤ ယမၤအူဂီၤ ယမၤဖံဘ့ၣ်ဘၣ် ယမၤလၢဝူသ့ၣ်လီၤ ဝူသ့ၣ်မၤမၤတကိး မ့ၢ်ဘ့ၣ်လဲၣ် ဝူသ့ၣ် ဝူသ့ၣ်န့ၣ် ဝူသ့ၣ် ဝူသ့ၣ်တဂၤ အဝဲနကၠီလီၤနီၤ လီၤမံၤမံၤန့ၣ် ဝူသ့ၣ် ဝူသ့ၣ် မၤလၢဝူသ့ၣ် မၤလၢ ဝူသ့ၣ်နီၤ တမ့ၢ်အူသ့ဘၣ် မၤအူသ့ဘၣ်လၢသီခါ ကၠီဒုးအီၤ ဝူသ့ၣ် ခနီဃ့ အပှ့ၤဝဲအံၤမ့ၢ်ဘၣ်မၤန့ၣ် အပှ့ၤ အပှ့ၤ အပှ့ၤဝဲ အိၣ်ဘၣ်ယဲဒၣ်ယကီၢ်ခဲကီ လၢလဘ့ၣ်မ့ၢ်လၢလံဧါ, မ့ၢ်လၢဝဲလၢမ့ၢ်ဝဲ, အိၣ်ဒံးဧါ, ပှၤမ့ၢ်ပအီၣ်ဝံၣ်မး, မ့ၢ်ပအီၣ်ဝံၣ်မးလီၤ, မၤလံဘၣ်ခီနီၢ်ကၠီလီၤ, လံတိၤလံလံအတိၤအီ ၣ် လၢလဘ့ၣ်, ဝံၣ်မ့ၢ်ဧါ, ဝံၣ်ဝံၣ်ဝံၣ်, တနၤလီၤ, အဝံၣ်, တဲဒၣ်, လၢဖံဂၤမး, ဝဲ, လီၤတံၢ်လံ, နကွၢ်အံၤ, အီၣ်ယဲယဲလၢတဲဒၣ်ချၢလၢၤဘၣ်, ညၣ်ကိၢ်ယဲၢ်ဝံၣ်တၢ်ညါ, တဲလၢတဂ့ၤ, ဝဲ, ဟဲက့ၤအီၣ်ဘၣ်ကိးနီၤ, ကွၢ်လံ, အီၣ်ညါသူဃ့လၢပျီၢ်ကွၢ်အံၤ, ဝံၣ်တၢ်ညါတဲတသ့တဘၣ်လၢၤဘၣ်န့ၣ်, လီၤတံၢ်လံလၢကွၢ်အံၤ, အီၣ်, ပှၤပူၤ, အီၣ်ကန့ၣ်ဘၣ်ဝဲ ဘၣ်မၤနီၤယၤ, ပူၤသ့ပူၤသ့, အံၤ ပှၤအံၤဝံၣ်ဝံၣ်ဒ်အံၤ ပှၤကနၤအံၤ ကဘၣ်ဝံၣ်မဲာ်ဝံၣ်အကၠိက့ၤဘျုးသီ လံ, စ့လီၤဒုန့ၣ် ကၠီပိၢ်အဖှဲၣ်စ့ကဖီဂ့ၤတၢ်ကပီၤ, ထီၣ်ဃံကပီၤမး, တၢ်ကပီၤဝံၣ်လၢထီၣ်ဃံလီၤမး, အညါတဝံၣ်ဘၣ်, ဒီးနီၢ်သ့ၣ်နါဒီး ဒီးဘီၣ် ပူၤလံဒီး, ဝံၣ်န့ၣ် ကဖီဝံၤဖိဒိၣ်လၢတၢ်ကပီၤ, ကမၣ်သးအီၣ်တၢ်ကပီၤ အိၣ်လၢကီၢ်ချၢထံၣ်အီၣ်တၢ်ကပီၤနီတဘျီနီၤ, ဒီးဘီၣ်ခၣ်, အဝဲတၢ်ဖီပဲာ်, တၢ်ဖီပဲာ်, တၢ်ဖီပဲာ်လၢပူၤ, ဒီးဘီၣ်ခၣ်, ဘီၣ်ခၣ်သုအီၣ်ဘျီဘျီ, ဆူလၢစဲး, ကဲ, ပူၤသ့ဝဲသ့ၣ်မုၢ်ဖါတံၢ်, ဖိဒိၣ်ကၢ်လံၤကိးဒံကိးဂၤနီၤ, အံၤပအီၣ်မ့ၤဝံၤလံနီၤ, ပ ပအိၣ်ဘှံးအိၣ်သါက့ၤနီၤနီၤ, အီၣ်ဝံၣ်အီၣ်ဆၢလီၤနီၤ, အီၣ်ညၣ်ကိၣ်ယဲၢ်နီၤ, ပှၤညါ, ညၣ်ကိၣ်ညဲၢ်, လၢပဖိဒိၣ်ကၢ်လံၤ, အဃ့ၢ်မှံကဲပှၤဟဲအပ့ၢ်ကဲဘၣ်နီၤ, ပထံၣ်အီၤဒီး ပသးမုာ်ယဲၢ်နီၤ, အကစၢ်ထံၣ်တဘၣ်ထံၣ်ကၠိကန့ၢ်ဟူဖီဖျၢၣ်လီၤနီၤ အိၣ်လၢယံၤအိၣ်လၢဘူးမ့ၢ်ဂ့ၤနီၤ, ဒိၣ်ဒိၣ်ဆံးဆံး, သူၣ်ပှၢ်သးဃဲၤ ပူၤဒံဖိသၣ် ညၣ်ဘီၣ်န့ၣ်ပှၤအိၣ်ညၣ်, ပှၤန့ၣ်အိၣ်ပှၤအိၣ်နီၤ, လိပဖံပူၤအိၣ် လိမိၢ်ပှၢ်အိၣ်နီၤ, အိၣ်လၢထံချၢဂ့ၤကီၢ်ချၢ မ့ၢ်ထံၣ်ဘၣ်, တၢ်တဘ့ၣ်တဖိဒ့လံၤကိးဒံကွၢ်နီၤ, ဟဲကမျၢၢ်ကဲဝဲက့နီၤ, ကိးlikeကိးshareကဲဝဲနီၤ, ကိးကsubscribeကဲဝဲက့နီၤ, သုမ့ၢ်အိၣ်ဆူၣ်အိၣ်ချ့ကိးဒံကွၢ်နီၤ, မၤသ့အီၣ်ထီၣ် ပူၤဖျဲးလၢဒုၣ်ဒါ, ဒုၣ်ဒါယီၤသူး တၢ်ကိၢ်စူၤတၢ်တနၢ်, လဲၤလၢထံလ့ၤ ထံကဘၣ်လၢခိခိကဘၣ်နီၤ, ဒိးကဘီယူၤနီၤ, ဒီးဒိးကီၢ်ကိး ကိးမုၢ်ကိးက့နီၤ, တၢ်ထံၣ်တၢ်တီကွၢ်ကိးဒံကိးဂၤဒဲး, လၢဟံၣ်ပူၤဃီပူၤ ကစၢ်ယွၤဆိၣ်ဂ့ၤယၤဒ်ဒ်တဖိ, ဒိၣ်ဒိၣ်တဆံး, န့ၢ်ဘၣ်လၢလၢလၢပှဲၤပှဲၤကိးဒံကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး, bye bye.